အဆိကတၢၢ်ပဘါထုကဖၣ်နီၤ. ကစၢ်ယွၤဧၢ, ပစံးဘျုးနၤဒိၣ်မးလီၤ. ပပာ်မူပှၤလၢနဘျုးနဖှိၣ်အဃိလီၤ. တနံၤညါအံၤ ပဟဲပာ်ဖှိၣ်ထီၣ်ပသး လၢပကနၢ်ဟူသကိးယွၤအကလုၢ်ကထါလီၤ. နသးစီဆှံကမၤတၢ်လၢပပူၤ, ဒုးစူၢ်ဒုးကတိၤပှၤ, ဒုးနၢ်ပၢၢ်ပှၤလၢနကလုၢ်ကထါ, မၤဆူၣ်ထီၣ်ပတၢ်စူၢ်က့ၤနာ်က့ၤနၤ, မၤဂၢၢ်ကျၢၤထီၣ်က့ၤပတၢ်အဲၣ်နၤန့ၣ်တက့ၢ်. နကလုၢ်ကထါလၢကသီၣ်လၢတနံၤညါအံၤ, ကကဲထီၣ်တၢ်သးတၢ်ဂံၢ်တၢ်ဘါနီၢ်နီၢ်လၢယွၤပှၤမုၢ်အဂီၢ်, ဆီတလဲကွံာ်တၢ်ဆိကမိၣ်ဆိကမး, ဆီတလဲကွံာ်တၢ်အၢတၢ်သီလၢမၤကိၢ်မၤဂီၤပတၢ်အိၣ်မူတဖၣ်ခဲလၢာ် လၢခရံာ်မုၢ်ဃုနၤလီၤ. အၤမ့ၣ်. တၢ်ဘျုးလီၤ. အဆိကတၢၢ်န့ၣ် အဲၣ်ဒိးဟ့ၣ်လၤဟ့ၣ်ကပီၤက့ၤကစၢ်ယွၤနီၤ, လၢဒုးဘၣ်ပှၤလၢအဘျုးဖှိၣ်, တၢ်အိၣ်ဖှိၣ်ပဘၣ်ဆိၣ်ဂ့ၤလီၤ. ပစံးဘျုးကစၢ်ယွၤလၢဆိၣ်ဂ့ၤတ့ၢ်လံပှၤ, ပလဲၤခီဖျိတ့ၢ်တၢ်အိၣ်သးတၢ်ဆူးတၢ်ဆါ, လၢဟံၣ်ဖိဃီဖိတဘျုးတဖုတဖၣ် မ့ၢ်အိၣ်သးဒ်လဲၣ်ဒ်လဲၣ် ဘၣ်ဆၣ်ကစၢ်ယွၤစုပူၤလၢပဂီၢ်ဘၣ်. အဃိပစံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤ လံာ်စီဆှံလၢယဃုထၢ လၢပကဆိကမိၣ်သကိးတနံၤညါအံၤန့ၣ်လီၤ. လံာ်ဝံယၡါယၤအဆၢဒိၣ် 55 အဆၢဖိ 7, လံာ်ဝံယၡါယၤအဆၢဒိၣ် 55 အဆၢဖိ 7 တဲဝဲဒၣ်, မ်ပှၤတတီတလိၤဘၣ်န့ၣ် လဲၤသဒၣ်ကျဲဒၣ်ဝဲ, ဒီးပှၤအၢန့ၢ်အဆိကမိၣ်တၢ်, ဒီးဟဲက့ၤအဲၣ်က့ၤဆူယွၤအအိၣ်တက့ၢ်, ဒီးကသူၣ်ကညီၤသးကညီၤအီၤလီၤ. မ်ဟဲဆူကစၢ်အအိၣ်တက့ၢ်, အဂ့ၢ်ဒ်အံၤ, ကပျၢ်တၢ်အါအါကလဲာ်လီၤ. ပမ့ၢ်ကွၢ်ကဒါက့ၤ, ယဲယတချုးန့ၢ်လၢၤဘၣ်, ဘၣ်ဆၣ်သနာ်က့န့ၣ် ပမိၢ်ပပၢ်သ့ၣ်တဖၣ် ဖံဖုသ့ၣ်တဖၣ် တဆီဘၣ်တဆီကတိၤတ့ၢ်ဝဲဒၣ်. မ့ၢ်ကွၢ်လၢပမိၢ်ပပၢ်လၢညါန့ၣ် အဝဲသ့ၣ်တဖၣ် ဃုအီၣ်ဃုာ်အီၤ, ဃုအီၣ်ဃုာ်အီၤ အဝဲသ့ၣ်ဃုခးအီၤတၢ်လဲၤတၢ်တမံၤဂ့ၤတမံၤဂ့ၤန့ၣ်, စိၤလၢညါစၢ်န့ၣ် ကျိတအိၣ်ဘၣ်, ဘၣ်သ့ၣ်သ့ၣ်ဘၣ်ကသူဝဲလၢဘီအိၣ်ချံအိၣ်, ဒီးပှၤတနီၤ ပကထံၣ်ဘၣ်လၢပှၤသူဝဲဒၣ်လၢ ပှၤကိးယၤပျၢ်အူကလံၤဂၤတခါန့ၣ်, အဝဲသ့ၣ် ဃုနၢၤလၢအူဝဲဒၣ်ပိာ်ဖးထီတဘီန့ၣ် လၢသ့ၣ်ခံန့ၣ်, အဝဲထိၣ်ဧိၤလံၢ်အီၤသ့ၣ်အူဝဲလၢအပိာ်ဖးထီန့ၣ်, လၢအပျၢ်ဖိန့ၣ် ဃုနၢၤဝဲတၢ်စုၣ် ပှၤကိးလၢပျၢ်အူသူအီၤ မ့ၢ်တၢ်လီၢ်တတီၤတီၤ ပကိးတဒ်သိးဘၣ်နီၤ. အဃိန့ၣ်န့ၣ် အဝဲသ့ၣ်တၢ်စုၣ်ဝဲတဖၣ်ဝဲအံၤန့ၣ်န့ၣ် အဝဲသ့ၣ်လဲၤမၤန့ၢ် အဝဲသ့ၣ်တဖၣ်န့ၣ်န့ၣ် တနီၤနီၤလၢယတၢ်နၢ်ပၢၢ်အသိးန့ၣ် တနီၤကန့ၢ်ဝဲဒၣ်လၢသ့ၣ်ထုးဝၣ်ထုးတဖၣ်, အဝဲသ့ၣ်မၤဝဲဒၣ်ခီပညီန့ၣ် ဒုးကဲထီၣ်စီၤဝဲလၢအဝဲပျၢ်န့ၣ်ခိၣ်ထီၣ်အဃိန့ၣ် ခီပညီန့ၣ် အဝဲအံၤမ့ၢ်တၢ်စုၣ်တကလုာ်လၢခီပညီန့ၣ် မ့ၢ်ခးတၢ်န့ၣ် ကဘၣ်ဝဲထိၣ်ဖိလံၣ်ဖိတဖၣ်န့ၣ်ဒီး အဝဲသ့ၣ်န့ၣ် ကလီၤတဲာ်ဒီးကသံ, တနီၤန့ၣ် တသံတဘျီဃီဘၣ် လူၤပိာ်ဝဲခံဒ်န့ၣ်. အဃိန့ၣ် မ့ၢ်တၢ်စုၣ်တဖၣ်လၢခီပညီန့ၣ် မၤသံတၢ် ဖဲန့ၣ်ပှၤစါအ့တဖၣ်န့ၣ် အဝဲသ့ၣ်ထံၣ်န့ၢ်ဝဲဒၣ် ဒ့ၣ်အိၣ်တကလုာ် လၢအဝဲမဲရကၤကလံၤထံးတကပၤ လၢ Colombia အကီၢ်န့ၣ်, ဒ့ၣ်တကလုာ်ဝဲန့ၣ် မ့ၢ်ဝဲဒ့ၣ်လၢအဝဲအစုၣ်အၢကတၢၢ်လၢတၢ်ဖိတၢ်ဃၣ်ခဲလၢာ်အကျါ. အဃိန့ၣ်န့ၣ် အဝဲသ့ၣ်အဲၣ်ဒိးလဲၤဃုသ့ၣ်ညါဝဲဒၣ် ဒ့ၣ်တဖၣ်အံၤ အဝဲအစုၣ်တဖၣ် ဒီးဖဲအံၤန့ၣ် လၢဖုကီၢ်ကီၢ်စ့ၢ်ကီး ညၣ်အိၣ်ထီၣ်ဝဲတကလုာ်, အဝဲသ့ၣ်စ့ၢ်ကီးဒၣ်အစုၣ်အၢဒိၣ်မး. ဘၣ်ဆၣ်သနာ်က့န့ၣ် ဒ့ၣ်တကလုာ်န့ၣ် အစုၣ်အၢဒ်န့ၣ်ညၣ်တကလုာ်န့ၣ် လၢကသံၣ်ဃုအီၤတဘၣ်. ဖဲန့ၣ်ပှၤစါအ့သ့ၣ်တဖၣ်န့ၣ် အဝဲသ့ၣ်လဲၤဝဲဒၣ်ဆူ Colombia ထံကီၢ်န့ၣ်ဒီး အဝဲသ့ၣ်မၤဝဲန့ၢ်ဝဲဒၣ်ဒ့ၣ်အဘ့ၣ် 2000, ဒီးအဝဲသ့ၣ်စိာ်ဃာ်ဝဲဒၣ် ဒ့ၣ်အဝဲအထုးန့ၣ် ပမ့ၢ်တဲလၢအထုးအစုၣ်န့ၣ် အဝဲဒၣ်လၢ syringe န့ၣ် ဝံၤဒီးအဝဲသ့ၣ် သတူၢ်ကလာ်န့ၣ် ဒ့ၣ်အဝဲအထုးကညီ လၢအအိၣ်ဒီးအဝဲသ့ၣ်လၢပှၤမၤအသိးဝံၤဃာ်အစုၣ်ဝဲန့ၣ်န့ၣ် ကူၣ်ကလိာ်သးတဘျီဃီလီၤ. ဒီးဖဲန့ၣ်စါအ့တဖၣ်န့ၣ် အဝဲသ့ၣ်ထံၣ်ဝဲဒၣ်လၢ တၢ်တခါန့ၣ် ကသံၣ်လၢကယါဘျါဝဲဒၣ်တၢ်ဆူးတၢ်ဆါန့ၣ် ပကဘျါက့ၤတၢ်အစုၣ်တအိၣ်ဘၣ်. ဘၣ်ဆၣ်မ့မ့ၢ်ပှၤဖဲ Colombia တဖၣ်တခီန့ၣ်န့ၣ် အဝဲသ့ၣ်ကိးလၢ Red Indian အိၣ်ဝဲတဒူၣ်, အဝဲသ့ၣ်သူဝဲလၢတၢ်အစုၣ်လၢဃုခးအီၤတၢ် အဝဲသ့ၣ်ဃုခးဒီးသူဝဲတၢ်ဒ့ၣ်တကလုာ်အစုၣ်. အဃိန့ၣ် တနံၤညါအံၤန့ၣ် တၢ်ဂ့ၢ်လၢယအဲၣ်ဒိးဆိကမိၣ်သကိးခီန့ၣ်န့ၣ် တၢ်မနုၤအစုၣ်တကလုာ်လၢခီပညီအၢတုၤဒၣ်လဲာ်ခီပညီလၢ ပှၤဟီၣ်ခိၣ်ဖိမၤတသ့ဘၣ်လဲၣ်. တနံၤညါအံၤ တၢ်ဂ့ၢ်လၢယအဲၣ်ဒိးဆိကမိၣ်သကိးယပာ်လီၤန့ၣ်မ့ၢ်ဒၣ် ခရံာ်ဟ့ၣ်တၢ်မူလီၤ. ခီပညီကစၢ်ယွၤထံၣ်ဝဲလၢပှၤဟီၣ်ခိၣ်ဖိဟီၣ်ခိၣ်တဘ့ၣ်န့ၣ် အိၣ်ထဲတၢ်အၢတၢ်သီတၢ်အစုၣ်အပျၢ်တဖၣ်လီၤ. ပှၤဟီၣ်ခိၣ်ဖိမၤတသ့ဘၣ် တၢ်အစုၣ်ပျၢ်တဖၣ်ဝဲအံၤန့ၣ်, ခီပညီအိၣ်တၢ်လီၤတဲာ်ဆူတၢ်ဒဲးဘးထူအီၤယိာ်, လီၤတဲာ်ဆူတၢ်နးတၢ်ဖှီၣ်အပူၤလီၤ. အဃိတၢ်စုတကလုာ်ဝဲန့ၣ်န့ၣ် ပှၤတဂၤမၤတသ့ဘၣ် လၢကမၤဘျါကွံာ်တၢ်စု ဟီၣ်ခိၣ်တၢ်စုတၢ်ပၢ်တဖၣ်, ကစၢ်ယွၤသ့ၣ်ညါဝဲဒၣ်အဃိန့ၣ်န့ၣ် အဟ့ၣ်လီၤဖိခွါကစၢ်ယ့ၣ်ၡူးခရံာ်န့ၣ် ပှၤလၢအစူၢ်က့ၤနာ်က့ၤအီၤန့ၣ် ကန့ၢ်တၢ်မူအိၣ်ထူယိာ်လီၤ. အဝဲန့ၣ်မ့ၢ်အဝဲတၢ်အုၣ်ကီၤတၢ်, ဖဲအံၤန့ၣ် ပကထံၣ်အီၤပှၤဖးလၢလံာ်ဝံယၡါယၤ 22 အဆၢဖိ 1, ပှၤတလီတလိၤဘၣ်န့ၣ် လဲၤသဒၣ်ကျဲဒၣ်ဝဲ, ဒီးပှၤအၢန့ၣ် အဆိကမိၣ်တၢ်ဒီးဟဲက့ၤကဒါက့ၤဆူယွၤအအိၣ်တက့ၢ်. ဒီးကသူၣ်ကညီၤသးကညီၤအီၤလီၤ. ဟဲမ်ဟဲဆူကစၢ်အအိၣ်တက့ၢ်. အဂ့ၢ်ဒ်အံၤ, ကပျၢ်တၢ်အါအါကလဲာ်လီၤ. ကစၢ်ယ့ၣ်ၡူးခရံာ် ကစၢ်ယွၤကွဲမုာ်က့ၤဝဲဒၣ်ပှၤနၤယၤတဖၣ်, ပှၤဟီၣ်ခိၣ်ဖိတဖၣ်လၢတသ့ၣ်ညါခရံာ်တဖၣ်, ပှၤလၢအတတူၢ်လိာ်လၢယ့ၣ်ၡူးခရံာ်တဖၣ်, ပှၤလၢတသ့ၣ်ညါလၢကစၢ်ယွၤ, ဒ်သိးအဝဲသ့ၣ်ပကဟးက့ၤကဒါက့ၤ, ပပီၢ်ယၢ်လီၤက့ၤအသး ဒ်သိးအဝဲသ့ၣ်သုတဒိးန့ၢ်တၢ်အစုတဖၣ်လၢတၢ်လီၤထူလီၤယိာ်အံၤတဂ့ၤ. ပထံၣ်ဘၣ်လၢတၢ်ဖိတၢ်ဃၢ်လၢပှၤစဲတဖၣ်ထံၣ်န့ၢ်ဝဲန့ၣ် ဒ့ၣ်တကလုာ်န့ၣ်တၢ်လၢအစုအၢကတၢၢ်, ဘၣ်ဆၣ်ဒီးပှၤကညီဃုအစုတဘၣ်ဘၣ်, ဃုကကသံၣ်လၢကမၤဘျါက့ၤတၢ်တသ့ဘၣ်. ဟီၣ်ခိၣ်အံၤ ကစၢ်ယွၤထံၣ်ဝဲတၢ်အစုလၢပှၤဟီၣ်ခိၣ်ဖိမၤတသ့လၢၤဘၣ်န့ၣ် တၢ်ဒဲးဘးလီၤထူလီၤယိာ်ဝဲန့ၣ်လီၤ. ကစၢ်ယွၤကွဲမုာ်ပှၤဒ်သိးပကဟးက့ၤဆူအီၤ, အဝဲတူၢ်လိာ်ပှၤဒ်သိးပဝဲနၤယၤတဖၣ်န့ၣ် ပကန့ၢ်က့ၤတၢ်မူထူယိာ်လီၤ. ပကထံၣ်ဘၣ်ဖဲလၢ ပှၤသးစၢ်တဂၤ အဝဲလဲၤဆူကစၢ်ယ့ၣ်ၡူးခရံာ်န့ၣ်, ဒ်သိးယကန့ၢ်တၢ်မူအိၣ်ထူယိာ် ယကဘၣ်မၤမနုၤလဲၣ်. အဝဲသ့ၣ်ကွၢ်ကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်တၢ်မၤလိာ်လၢ စီၤမိၤၡ့တၢ်နီၣ်ဝံအတၢ်မၤလိာ်န့ၣ် တိၢ်နီၣ်န့ၣ် အါတဲတိၢ်နီၣ်န့ၣ်လၢပျၢၤလံၤလံၤလံ, မ့မ့ၢ်လၢပှၤပစိၤပကတဲ ဃဲဃဲလံ. ဘၣ်မနုၤအဃိလၢအဝဲ နၢ်ပၢၢ်ဘၣ်ဝဲ, အဝဲကဲပှၤဖၤရံၤၡဲအဃိန့ၣ် အဝဲနၢ်ပၢၢ်တၢ်သိၣ်တၢ်သီတဖၣ်အံၤအဃိန့ၣ် အဝဲလိာ်ဖိသးခီသးန့ၣ်, ပမ့ၢ်တဲ အဝဲလိာ်ကွါသး နၢ်ပၢၢ်လၢာ်လံ, တၢ်ဒိၣ်ဂ့ၤ ယတိၢ်နီၣ်န့ၣ်လၢာ်လံ. ကဲမ့မ့ၢ်ဒ်န့ၣ် ကစၢ်ယ့ၣ်ၡူးခရံာ် အိၣ်ဒံးတခါဒ်နၤတၢ်တလၢတပှဲၤဒံးဘၣ်. နတၢ်စုလီၢ်ခီၣ်ခိၣ်လၢအအိၣ်ဒီးနက့ၤဆါ ဒီးနီၤလီၤတၢ်စုလီၢ်ခီၣ်ခိၣ်ဆူပှၤဖှီၣ်ဖိယာ်ဖိတဖၣ် တပီၢ်ယခံ. ဖဲလၢအဝဲနၢ်ဟူဝဲကစၢ်ယ့ၣ်ၡူးခရံာ်အတၢ်ကတိၤတဘီဝဲန့ၣ်, အဝဲန့ၣ်မ့ၢ်တၢ်အစုတခါလၢ အဝဲကထုးဖးသးန့ၣ်လီၤ. အဝဲတၢ်အစုမတၤတဖၣ်လဲၣ်, မ့ၢ်တၢ်သူၣ်လီသးကွံအစုအပျၢ်. အဃိတၢ်စုတၢ်ပျၢ်တကလုာ်ဒ်လဲၣ်န့ၣ် မ့ၢ်တၢ်ဒဲးဘးလီၤထူလီၤယိာ်လီၤ. ယတဲလၢအပူၤကွံာ် ယသိၣ်လိဒံးပှၤသးစၢ်ဆၢကတီၢ်, ယသ့ကွၢ်ပှၤသးစၢ်, ကစၢ်ယွၤမ့ၢ်ပာ်မူနၤ, ကစၢ်ယွၤမ့ၢ်မၢနဃုထၢတၢ်လၢ နတလိၣ်ဘၣ်အဒိၣ်ကတၢၢ် နကဃုထၢတၢ်မနုၤလဲၣ်. ယတဲ ဖဲန့ၣ်န့ၣ် ပှၤသးစၢ်တနီၤတဲကမၤ phone highlight တခိၣ်, တကွၢ်ဂ့ၤက့ၤ, ယဲန့ၣ်ကဲယကွၢ်ဂ့ၤ, တနီၤမၤဟံးလၢလီၤပှီၢ်လၢမုၢ်ထူ, ယကဲလီၤယတဲန့ၣ်, တဂၤလၢတၢ်ဃုထၢယကွၢ်ဂ့ၤလီၤ. ဘၣ်ဆၣ်သနာ်က့ယတဲအီၤ, နသးသမူတဖျၢၣ် မ့ၢ်တမူလၢနလီၤကီလၢ highlight, ကညီနကလီၤကီန့ၣ် နမၤတကွၢ် four wheel drive တခိၣ်န့ၣ်ဒံးဧါ, နကလီၤကီန့ၣ်ဒီးဟံးဃံဃံလၤလၤဖျၢၣ်န့ၣ်ဒံးဧါ, နမ့ၢ်တမူလၢၤဘၣ်. အဃိန့ၣ် တၢ်ဆၢကတီၢ်ဝဲအံၤန့ၣ် ကနၣ်ယအဲၣ်ဒိးတဲန့ၣ် တၢ်အစုတဖၣ်တၢ်သူၣ်လီသးကွံပှၤကညီန့ၣ် အတၢ်အိၣ်လၢတၢ်တအိၣ်ဒံးဘၣ်, အဲၣ်ဒိးအါထီၣ်အါထီၣ်. အဃိန့ၣ် တၢ်တဖၣ်အံၤန့ၣ် မ့ၢ်တၢ်လၢအမၤတၢ်ဝဲန့ၣ် နသးတဖၣ်လၢတၢ်ကစဲဘူးဒီးကစၢ်ယွၤ, နသးလၢကဃုကစၢ်ယွၤအဃိန့ၣ် အဝဲန့ၣ် နသးတဖၣ်န့ၣ် အံစၢ်ဝဲ တၢ်လၢကထုးလီၤစှၤဝဲနဂံၢ်နဘါ, အဝဲမ့ၢ်တၢ်အစုတကလုာ်. နကဘၣ်လဲၤလၢသရိာ်စိမိၤလံ, နကဘၣ်နၢ်ဟူယွၤအကလုၢ်ကထါ, နကဘၣ်မၤလိယွၤအကလုၢ်ကထါ, တၢ်အစုတကလုာ်ထုးနတၢ်အိၣ်မူတဖၣ်, ဒ်သိးနတဒိးန့ၢ်ယွၤအကလုၢ်ကထါတဂ့ၤ. တၢ်သူၣ်လီသးကွံအစုတဖၣ်အံၤန့ၣ် မ့ၢ်တၢ်လၢအကဆှၢနၤဆူတၢ်သ့လီၤထူလီၤယိာ်စ့ၢ်ကီး. ဖဲပှၤအံၣ်စရ့လးဖိတဖၣ်ကဒူးကဒ့ၣ်စီၤမိၤၡ့ လၢပှၢ်မုၢ်ကနၢပူၤ အဂုၢ်တဖၣ်အိၣ်ထီၣ်ဘီန့ၣ်, ဖဲန့ၣ်န့ၣ် ပကထံၣ်လီၤ ပှၤဂီၢ်မုၢ်တဖၣ်ကဒူးကဒ့ၣ်စီၤမိၤၡ့လီၤ. မၤဒ်လဲၣ် အဂုၢ်တဖၣ်အၢဒိၣ်မးဒီး အဝဲအံၤန့ၣ်မ့ၢ်တၢ်ကီတၢ်ခဲလၢအသ့ၣ်ဘၣ်ကွၢ်ဆၢၣ်မဲာ်ဝဲလီၤ. အဃိန့ၣ် စီၤမိၤၡ့မၤဒ်လဲၣ်, အဝဲဃ့ဘါထုကဖၣ် ဃ့ကတၢၢ်လၢကစၢ်ယွၤ. ဖဲန့ၣ် ပမ့ၢ်ကွၢ်လၢလံာ်ယိၤဟၣ်အခိၣ် 3 အဆၢဖိ 14, 15 န့ၣ် တဲဝဲဒၣ်ဖဲအံၤ, ဒီးဒ်စီၤမိၤၡ့ယူၢ်ထီၣ်အဂုၢ်လၢပှၢ်မုၢ်ကနၢအသိးန့ၣ်, ပှၤကညီဖိခွါအံၤ ကဘၣ်တၢ်ယူၢ်ထီၣ်ထီဒ်န့ၣ်အသိး, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် ကန့ၢ်ဘၣ်တၢ်မူအထူအယိာ်လၢအအိၣ်လီၤ. စီၤမိၤၡ့ကစၢ်ယွၤတဲ တ့တၢ်ဝံတဘီဝဲ, ဒီးပှၤလၢတၢ် ဖဲလၢပှၤလၢဂုၢ်အ့ၣ်အီၤတဂၤဂၤန့ၣ် မ့ၢ်ကွၢ်ထီၣ်ဂုၢ်တဘီအဂီၢ်န့ၣ် ဘျါလီၤ. အတၢ်ဆါဘျါ, ဒီးမၤဝဲဒၣ်ကဲထီၣ် ကစၢ်ယွၤဟ့ၣ်လီၤ, တ့ထီၣ်ဒီးလၢတၢ်ဂုၢ်အ့ၣ်ဒီး နလဲၤကွၢ်ဒီးဘျါ, ဒ်န့ၣ်အသိးကစၢ်ယ့ၣ်ၡူး အဝဲန့ၣ် ကတူၢ်သ့လၢပဂီၢ်, ခီပညီပှၤလၢကွၢ်ထီၣ်ဆူအီၤတခီပညီန့ၣ် ကန့ၢ်ဝဲတၢ်မူလီၤထူလီၤယိာ် ပှၤလၢအစူၢ်က့ၤနာ်က့ၤအီၤ, ပှၤလၢပီၢ်ယၢ်လီၤက့ၤအသး, ပှၤလၢပိာ်က့ၤယွၤအခ့အကျဲတဖၣ်န့ၣ် မ့ၢ်ကွၢ်ဒီးကစၢ်ယ့ၣ်ၡူးခရံာ် ကန့ၢ်တၢ်မူထူယိာ်လီၤ. အဃိန့ၣ်န့ၣ် အဝဲမ့ၢ်ကစၢ်ယွၤတၢ်ဟ့ၣ်ပှၤလၢ ခီပညီန့ၣ် ပကအိၣ်မူလီၤထူလီၤယိာ်ဃုာ်ဒီး တဲဒီးလၢပကသံလၢတၢ်အစုအပျၢ်လၢအလီၤ, ခီပညီန့ၣ် လီၤထူလီၤယိာ်ဝဲ ဒ်ပှၤသ့ၣ်တဖၣ်သူဝဲတၢ်အစုတဖၣ်လၢလီၤထူလီၤယိာ်တဖၣ်အံၤန့ၣ်, တၢ်ဃုဝဲအစုတဖၣ်အသိးန့ၣ်, ကစၢ်ယွၤတအဲၣ်ဒိးစ့ၢ်ကီးလၢ ယွၤဖိမုၣ်ဖိခွါတဖၣ် ကတုၤလၢတၢ်သံလီၤထူလီၤယိာ်န့ၣ် တၢ်အစုတကလုာ်တဖၣ်အံၤန့ၣ် သုတထုးပတၢ်အိၣ်မူတုၤလၢတၢ်သံအပူၤတဂ့ၤ, တၢ်သံလီၤထူလီၤယိာ်အပူၤတဂ့ၤ. အဃိန့ၣ်ကစၢ်ယွၤအဲၣ်ဒိးလၢ ပကွၢ်တၢ်ဆူ ကျဲအဂၤတအိၣ်နီတဘိလၢ နကလဲၤကွၢ်ထီၣ်, နကဃုကျဲဖဲလဲၣ်, ကျဲတအိၣ်ဘၣ်, ထဲတဘိ, ပှၤတၢ်အုၣ်ကီၤသးအါန့ၢ်ဝဲန့ၣ် တအိၣ်ကျဲအဂၤတအိၣ်, ကဟ့ၣ်နၤတၢ်မူလီၤထူလီၤယိာ်, နဃုကွၢ်ကျဲတအိၣ်ဘၣ်. ပကထံၣ်ဘၣ်လၢပှၤအါဂၤတၢ်အိၣ်မူ, တုၤမ့ၢ်တၢ်ဘီၣ်တၢ်ညီတၢ်လၢတၢ်ပှဲၤထီၣ်တၢ်အိၣ်မူန့ၣ်, ယံာ်ထီၣ်ဒီးကစၢ်ယွၤလီၤ. အဝဲမ့ၢ်တၢ်စုတၢ်ပျၢ်တကလုာ်လၢအထုးယံာ်နတၢ်အိၣ်မူဒီးကစၢ်ယွၤ အဝဲမ့ၢ်ဘၣ်ပာ်သူၣ်ပာ်သး မုၣ်ကီၤလံၢ်သူဝဲတၢ်အစုတၢ်တဖၣ်, ဒ်သိးနသုတဒိးန့ၢ်တၢ်လီၤထူလီၤယိာ် ကစၢ်ယ့ၣ်ၡူးခရံာ်ကတီၤတၢ်လၢနဂီၢ်တက့ၢ်. မုၣ်ကီၤလံၢ်အဲၣ်ဒိးဝဲလၢနကဒိးန့ၢ်တၢ်သံလီၤထူလီၤယိာ်ဝဲအံၤ, ကသံဃုာ်ဒီးနၤ, အိၣ်ဃုာ်ဒီးနၤလၢတၢ်သံလီၤထူလီၤယိာ်အံၤ. ဒီပုၢ်ဝဲၢ်ဧၢ, အဲၣ်ဒိးဒုးသ့ၣ်နီၣ်ထီၣ်က့ၤပဝဲနၤယၤကိးဂၤဒဲး, မ်ပသုတသံဃုာ်ဒီးပတၢ်သံလၢမ့ၢ်တၢ်သံလီၤထူလီၤယိာ်တဖၣ်လၢပအဲၣ်အီၤတဖၣ်အံၤတဂ့ၤ. မ့မ့ၢ်ကီးပတုာ်ကွံာ်ပတၢ်သ့ၣ်တဖၣ်ဝဲအံၤ, ဒီးပကကွၢ်ဆူ ကစၢ်ယ့ၣ်ၡူးခရံာ်အဂီၢ်, လၢသ့ၣ်ပတုာ်ဆူညါလီၤလၢ တူၢ်သံလၢပဂီၢ်, ပကအဲၣ်အီၤ ပကသုးဘူးသးထီၣ်, တၢ်စုတၢ်လၢပဂီၢ် ကအါကစၢ်လၢပတဲတဘၣ်ဘၣ်. ပကမူဆံးယဲၢ်လဲၣ်န့ၣ် ပဆၢတဲာ်အီၤတသ့ဘၣ်. ပပာ်လီၤပမုၢ်နံၤမုၢ်သီတသ့လၢပကသံအခါဖဲလဲၣ်ဘၣ်. ဘၣ်ဆၣ်ဖဲတၢ်ခွဲးတၢ်ယာ်တၢ်ဆိၣ်ဂ့ၤဆိၣ်ဝါအိၣ်ဒီးနၤန့ၣ် ဃုကစၢ်ယွၤတက့ၢ်. ကစၢ်ယ့ၣ်ၡူးခရံာ်ကဟ့ၣ်နၤတၢ်မူလီၤ. တၢ်ဂ့ၢ်ခိၣ်တီန့ၣ် ခရံာ်န့ၣ်ဟ့ၣ်ပှၤတၢ်မူလီၤ. ပှၤလၢကဟ့ၣ်ပှၤတၢ်မူအီၤတအိၣ်ဘၣ်. ယသ့ကွၢ်ယမံၤပှၢ်လီၤ. တၢ်လၢပှၤသံတခီပၤ, ပှၤသံတယိာ်န့ၣ် သုသ့ၣ်ညါဧါ, ခီပညီန့ၣ် သုထံၣ်ဘူးဘၣ်, ယဲထံၣ်ဘၣ်လၢပှၤတဲက့ၤအဂ့ၢ်အကျိၤအိၣ်, ဘၣ်ဆၣ်ယမံၤပှၢ်တဲဝဲလၢအသဝီန့ၣ် ပှၤအိၣ်တဂၤ သံသၢသီလွံၢ်သီခီန့ၣ်ဒ်န့ၣ်, ဖဲန့ၣ်န့ၣ် အဝဲ ကမ့ၢ်ဝဲတၢ်အိၣ်ဖှိၣ်သးပှၢ်, တၢ်အိၣ်ဖှိၣ်သ့ၣ်ထီၣ်ဒ် ဖဲန့ၣ်န့ၣ် အဝဲသံဒီး ကထံၣ်ဝဲလၢ ပှၤတ့န့ၢ်အဟံၣ်လီၤ. ပှၤတ့လီၤဟံၣ်တဖျၢၣ်, စၢ်ကွၢ်ဝဲဒၣ်, ဟံၣ်တဖျၢၣ်မတၤလဲၣ်, နတၢ်အိၣ်ဖှိၣ်ဖိအဟံၣ်, စၢ်တၢ်လၢဖျၢၣ်မတၤဟံၣ်လဲၣ်, တၢ်အိၣ်ဖှိၣ်ဖိအဟံၣ် လၢသဝီပူၤန့ၣ် အိၣ်ဒီးပဒံသ့ၣ်တဂၤ, ပဒံသ့ၣ်သ့ၣ်ညါနီၤ, ပှၤဆီၣ်ဖျဲးပှၤဖိန့ၣ်, ဖံတဂၤန့ၣ် အဝဲန့ၣ်မ့ၢ်ပှၤတဂၤလၢအဆီၣ်ဖျဲးပှၤဖိထီဘိ, လၢမုၢ်ခံမုၢ်နၤတဆံ လၢမုၢ်ဆါခီတဆံ အဝဲန့ၣ်မ့ၢ်ပှၤလၢအဟ့ၣ်လီၤအသးလၢခီပညီ ဆီၣ်ထွဲ ဆီၣ်ခီပညီကွၢ်ထွဲပှၤအိၣ်ဖှိၣ်ဆံးလီၤ. တုၤထံၣ်ဝဲဒၣ်ဟံၣ်တဖျၢၣ်ကပူၤပြီၤမး, ဖဲန့ၣ်န့ၣ် တၢ်အိၣ်ဖှိၣ်သးပှၢ်လဲၤထံၣ်ဒီးဟံၣ်တဖျၢၣ်ဒီး သံကွၢ်မတၤဟံၣ်တဖျၢၣ်ဝဲလဲၣ် ပှၤဒုးနဲၣ်တဂၤ, အဝဲပဒံသ့ၣ်တဂၤန့ၣ်ဟံၣ်လီၤ. ဒီးလၢဆူညါတထံၣ်ဝဲဒၣ်ဟံၣ်ထူၣ်တထူၣ်, တသံကွၢ်ဝဲဒၣ်မတၤဟံၣ်ထူၣ်တထူၣ်န့ၣ်လဲၣ်, နၤလီၤ. အဝဲထံၣ်ညါန့ၣ် ဟံၣ်ထူၣ်တထူၣ်ဒ်လီၤ. အဃိန့ၣ်န့ၣ် တၢ်လၢယအဲၣ်ဒိးတဲန့ၣ် ပသးလီတၢ် ခီပညီဖဲန့ၣ် ပှၤတဂၤအံၤန့ၣ် အဝဲပၢၢ်ထီၣ်က့ၤလၢနီၢ်, ခီပညီ ပၢၢ်ထီၣ်က့ၤ ဒီးအဝဲအုၣ်က့ၤသးတၢ်တဖၣ် အဃိတၢ်လၢယအဲၣ်ဒိးတဲန့ၣ်န့ၣ် နကပာ်ဖှိၣ်တၢ်လၢဟီၣ်ခိၣ်ဒ်လဲၣ်ဒ်လဲၣ်န့ၣ် တမ့ၢ်တၢ်လၢမူခိၣ်ဘၣ်. တၢ်လၢကစိာ်နတၢ်အိၣ်မူန့ၣ် ခဲကနံၣ်န့ၣ် မူခိၣ်အံၤလီၤ. နကမၤတၢ်လၢဟီၣ်ခိၣ်အံၤလၢကစၢ်ယွၤအဂီၢ်ဆံးအါဆၢန့ၣ် မ့ၢ်တၢ်အိၣ်ကတဲာ်ကတီၤတၢ်လၢနဂီၢ်လၢတၢ်ဆၢကတီၢ်ခဲကိာ်လီၤ. နမ့ၢ်မၤတၢ်လၢယွၤအဂီၢ်လၢတၢ်အိၣ်လၢသူၣ်လၢသး, ကစၢ်ယွၤကတဲာ်ကတီၤနဟံၣ်အဂ့ၤကတၢၢ်လီၤ. နမ့ၢ်မၤလၢကကကျိ လၢတၢ်ကသူၣ်အိၣ်သးအိၣ်, နဟံၣ်တဘၣ်သ့ၣ်သ့ၣ်ကအိၣ်သ့, တအိၣ်ဘၣ်သ့, ကအိၣ်ထူၣ်တဘိသ့, တအိၣ်ဘၣ်သ့လီၤ. တမ့ၢ်လၢပဘျၢထံဝံၤဒီးပန့ၢ်တဲာ်ကတီၤက့ၤတမ့ၢ်ဘၣ်. တၢ်လၢတၢ်ဘျၢထံန့ၣ်မ့ၢ်ဝဲဒၣ်တၢ်ပီၢ်ကစၢ်ယ့ၣ်ၡူးခရံာ်အကျဲ, မ့ၢ်ဒၣ်အဒိတခါလီၤ. တၢ်လၢအကါတမ့ၢ်တၢ်သးဝဲအံၤလၢကပီၢ်ခရံာ်နီၢ်နီၢ်, တၢ်မ့ၢ်တၢ်အဒိလၢထံလၢသးန့ၣ် မ့ၢ်တၢ်အဒိတခါဒံးလီၤ. အဃိန့ၣ် ပဘျၢထံန့ၣ် တမ့ၢ်တၢ်အဝံၤတမ့ၢ်ဘၣ်. ပကပီၢ်ခရံာ်အတၢ်မၤလိာ်လၢပကပီၢ်အကျဲန့ၣ်လီၤ. အဃိန့ၣ် ယအဲၣ်ဒိးဒုးသ့ၣ်နီၣ်တက့ၢ်, ခရံာ်မ့ၢ်တၢ်မူလီၤ. အဃိန့ၣ်န့ၣ် ပဝဲန့ၣ် ပမ့ၢ်တဲလၢပအဲၣ်ကစၢ်ယ့ၣ်ၡူးခရံာ်န့ၣ် မ်ပကပာ်ဖှိၣ်သကိးတၢ်လၢကစၢ်ယွၤအဂီၢ်, ပကပာ်ဖှိၣ်တၢ်လၢကစၢ်ယွၤတၢ်လုၢ်ဟံၣ်ပူၤ ခီပညီပကပာ်ဒီးလၢတၢ်ဆၢကတီၢ်လၢပဂီၢ်န့ၣ်တက့ၢ်. လၢခံကတၢၢ် ယအဲၣ်ဒိးတဲဒ်အံၤလီၤ. ဖဲလၢစီၤနံၤကဒ့မုၣ် အဝဲန့ၣ်သံကွၢ်ကစၢ်ယ့ၣ်ၡူးခရံာ်န့ၣ် ပှၤသးစၢ်တဂၤအံၤ ကစၢ်ယ့ၣ်ၡူးခရံာ်တၢ်က့ၤဆါလီၤကွံာ်နတၢ်ထူးတၢ်တီၤ, နတၢ်ထူးတၢ်တီၤတဖၣ်, အသးဃၢဒိၣ်မးလၢတၢ်တဖၣ်အံၤလီၤ. အဝဲမ့ၢ်ဝဲတၢ်အစုဒုၣ်ကျၢၤလၢအမၤတံာ်တာ်ပတၢ်မူလီၤ. ယွၤပိာ်မုၣ်, ဖိဃီဖိဖိလံၤ တၢ်အိၣ်ဖှိၣ်ဖိကိးဂၤဒဲး, မ်ပကပာ်မၤသကိးတၢ်လၢတၢ်အဲၣ်တၢ်ကွံ, ဂဲၤဆၢထၢၣ်သကိးမၤလၢကစၢ်ယွၤအဂီၢ်, ပမၤတ့ၢ်လံ, ပမၤဂ့ၤကတၢၢ်လံ, စးလီၤလၢကစၢ်ယွၤအဂီၢ်တဂ့ၤ. အိၣ်မံခ့မံသပ့ၤတဂ့ၤ. ကစၢ်ယ့ၣ်ၡူးခရံာ်ကမ့ၢ်ပှၤလၢကဟ့ၣ်ပှၤတၢ်မူခဲကနံၣ်န့ၣ်လီၤ. မ်ယွၤဆိၣ်ဂ့ၤဆိၣ်ဝါကလုၢ်ကထါ, ဒီးဆိၣ်ဂ့ၤပကိးဂၤဒဲးန့ၣ်တက့ၢ်. တၢ်ဘျုး.